Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November ထီၣ်ဝဲဒၣ် 4 သီလံနီၤ, 2021 မ့ၢ်ဝဲဒၣ် Thursday မုၢ်လ့ၣ်ဂီၤ, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးခဲအံၤန့ၣ် ကပာ်ဖျါထီၣ်န့ၢ်ဝဲဒၣ်သုထံလီၢ်ကီၢ်ပူၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးထံလီၢ်ကီၢ်ပူၤတၢ်ကစီၣ်အဆိအတၢ်န့ၣ်နီၤ ကပာ်ဖျါထီၣ်န့ၣ်နီၤ ပယီၤသုးဒၣ်ဝဲန့ၣ်နီၤ ဃုန့ၢ်ဝဲဒၣ်ပှၤမဲာ်တဲးလဲး 51 ဒုနီၤ, အဃိသတးန့ၣ်နီၤ မင်းအောင်လှိုင် ဒၣ်ဝဲနီၤ အီၣ်တအိၣ်အီတအိၣ်လၢၤဘၣ်နီၤ, တုၤဒၣ်လဲာ်လၢနီၤ ဘၣ်ဃုဝဲဒၣ်နီၤ ပှၤမဲာ်တဲးလဲး 51 ဒုလၢပကိနီၤ လၢဒူပကူာ်ဖဲန့ၣ်နီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ဂ့ၢ်ဝဲန့ၣ်နီၤ, ဒီးမဲာ်တဲးလဲး 51 ဒုဝဲအံၤန့ၣ်နီၤ ပယီၤသုးက့ၤဃုဝဲဒၣ်ဒီးဖဲအံၤန့ၣ် လၢ Myanmar Now တၢ်ကစီၣ်ပာ်ဖျါထီၣ်ဝဲဒၣ် လၢပကိတိုင်းဒၣ်ဝဲနီၤ ပကိဝ့ၢ်ဖဲန့ၣ်နီၤ လၢလါ November ထီၣ် 3 သီအနံၤန့ၣ်နီၤ ပှၤလၢအမ့ၢ်ဝဲဒၣ် NLD ပါတီဝင်တဂၤန့ၣ် ပယီၤသုးဖီၣ်ဝဲဒၣ်အီၤတန့ၢ်ဘၣ်အဃိန့ၣ်နီၤ တဲဝဲဒၣ်နီၤ က့ၤဖီၣ်ဝဲဒၣ်အမဲာ်တဲးလဲး 48 ဒုနီၤ, ဒီးလၢအပူၤကွံာ်န့ၣ်နီၤ က့ၤဖီၣ်ဒံးဝဲတၢ်တနီၤအဃိသတးန့ၣ်နီၤ ခဲလၢာ်ခဲဆ့န့ၣ်နီၤ 51 ဒုလၢပယီၤသုးန့ၣ် ဖီၣ်ဝဲဒၣ်ပှၤမဲာ်တဲးလဲးနီၤ, ဒီးဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ဟံးကစၢ်ဒၣ်ဝဲန့ၣ်နီၤ ဟးဃ့ၢ်အိၣ်ခူသူၣ်ဝဲဒၣ်ဖးယံာ်လံနီၤ, အဝဲအိၣ်ဝဲဒၣ်သဝီန့ၣ်ကဲဒၣ် ထန်းတောကြီး သဝီမ့ၢ်နီၤ, အိၣ်ဝဲဒၣ်လၢဝ့ၢ်ပကိအမဲာ်ညါနီၤ မုၢ်ထီၣ်တပၤ 16 မံလးဖဲန့ၣ်နီၤ, ဒီးလၢလါမၤရှးလံၤလံၤန့ၣ်နီၤ ပယီၤသုးဒၣ်ဝဲထုးထီၣ်ဝဲဒၣ်နီၤ လံာ်ပျဲဖီၣ်လၢတၢ်ကဖီၣ်ဝဲဒၣ်အဝဲသ့ၣ်နီၤ, အဃိန့ၣ် ဟံၣ်ဖိဃီဖိဒီတဒူၣ်ဒၣ်ဝဲ အဝဲသ့ၣ်ဟးဃုအိၣ်ခူသူၣ်ဝဲဒၣ်နီၤ, ပယီၤသုးဒၣ်ဝဲန့ၣ်နီၤ လူၤဖီၣ်ဝဲဒၣ်အဝဲအပၢ်နီၤ အသးနံၣ်အိၣ်ဝဲဒၣ် 61 နံၣ်နီၤ, ဒီးပှၤသဝီဖိလၢအအိၣ်ဝဲဒၣ်လၢသဝီပူၤတဂၤန့ၣ်နီၤ တဲပျးဝဲဒၣ်လၢအထံၣ်ထွဲဝဲတနံၤညါအံၤန့ၣ် ပယီၤသုးဒၣ်ဝဲန့ၣ်နီၤ ဟဲဝဲဒၣ်လၢနီၤ သုံးဘီးဆိုင်ကယ်နီၤ, ပယီၤသုးဟဲဝဲဒၣ်နီၤ ပယီၤသုးဃိးဂၤန့ၣ်နီၤ မဲာ်တဲးလဲး 43 ဒုအကျါန့ၣ်နီၤ sorry မဲာ်တဲးလဲး 63 ဒုအကျါန့ၣ် က့ၤဖီၣ်ဝဲဒၣ် ပှၤမဲာ်တဲးလဲးန့ၣ်နီၤ 48 ဒုနီၤ, ဒီးတဲဒၣ်မဲာ်တဲးလဲးတဒုန့ၣ်နီၤ ကလီၤလိၣ်ဝဲဒၣ်စ့ပယီၤန့ၣ်နီၤ တကလီၢ်ဒီး 3 ကလးထဲန့ၣ်ညါနီၤ, တကလီၢ်ဒီး 3 ကလးထဲန့ၣ်ညါ, ဒီးပှၤသဝီဖိတဲဝဲဒၣ်နီၤ ခဲကဲအံၤ အဝဲသ့ၣ်က့ၤဖီၣ်စၢဃာ်ဝဲဒၣ်မဲာ်တဲးလဲးအလီၢ်န့ၣ်နီၤ ပှၤလဲၤဘူးတဘူၣ်ဘၣ်နီၤ, ပှၤလဲၤဘူးတဘူၣ်ဘၣ်နီၤ, ဒီးအဝဲသ့ၣ်န့ၣ်နီၤ လူၤဖီၣ်ဝဲဒၣ်ပှၤတဒူၣ်အံၤန့ၣ်နီၤ ဟံၣ်ဖိဃီဖိတဒူၣ်အံၤအပၢ်ဘၣ်ဆၣ်ဒီးနီၤ ကွၢ်ဝဲဒၣ်လၢ အိမ်ထောင်စုစာရင်း နီၤ စံးတၢ်န့ၣ် ဟံၣ်ဒူၣ်ဃီထၢအတၢ်မၤနီၣ်မၤဃါန့ၣ်နီၤ ဟံၣ်ဖိဃီဖိဝဲဒၣ်ဃုဂၤအဃိသတးန့ၣ်နီၤ ဃုဂၤလဲၣ်န့ၣ်နီၤ အဝဲသ့ၣ်ပျံၤဝဲဒၣ် ဒီးဟးဃ့ၢ်အိၣ်ခူသူၣ်ဝဲဒၣ်, ဒီးပှၤသဝီဖိတဲဝဲဒၣ်အဝဲသ့ၣ်တဖၣ်န့ၣ်နီၤ တဘၣ်ဟဲက့ၤတဂ့ၤနီၤ, တဘၣ်ဟဲက့ၤဘူးတဂ့ၤ, နမ့ၢ်ဟဲက့ၤဘူးဒီး ပယီၤသုးန့ၣ်နီၤ ကဖီၣ်ဝဲဒၣ်န့ၣ်လီၤတံၢ်လီၤ. လၢလါမၤရှး 27 သီန့ၣ် ပယီၤသုးလဲၤစ့ၢ်ကီးဝဲဒၣ်လၢအဝဲဟံၣ်ဖဲန့ၣ်နီၤ က့ၤကၠီၣ်ဝဲဒၣ်အဝဲသ့ၣ်အတၢ်ဖိတၢ်လံၤလၢပှၤဖီၣ်ညၣ် အဝဲန့ၣ် ပှၤကွံာ်ဝဲဒၣ်တွံတခါန့ၣ်မ့ၢ်ဂ့ၤနီၤ, ဒီးပှၤကူၣ်ဝဲဒၣ်နီၣ်နီၤ အဝဲန့ၣ်စဲးမ့ၢ်ဂ့ၤန့ၣ်နီၤ ပယီၤသုးဒၣ်ဝဲက့ၤကၠီၣ်ဝဲဒၣ်နီၤ. အဃိသတးန့ၣ် တဲဒၣ်လၢအပူၤကွံာ်တယံာ်ဘၣ်န့ၣ်နီၤ ဟဲဟံးဝဲဒၣ်နီၤ အမဲာ်တဲးလဲးတနီၤနီၤ, ခဲလၢာ်ခဲဆ့မဲာ်တဲးလဲးလၢ ပယီၤသုးက့ၤဖီၣ်ဝဲဒၣ်တဘျီညါအံၤ, ဒီးလၢအပူၤကွံာ်တဘျီန့ၣ်နီၤ ပာ်ဖှိၣ်ခဲလၢာ်န့ၣ် မဲာ်တဲးလဲး 51 ဒုနီၤ. အဃိသတးန့ၣ် ပယီၤသုးသ့ၣ်တဖၣ်အံၤန့ၣ်နီၤ လီၤဒိသံနီၤ ဖီၣ်တုၤလၢပှၤမဲာ်တဲးလဲးလံနီၤ. ဒီးဆူညါတခါန့ၣ်နီၤ ကပာ်ဖျါထီၣ်ဝဲဒၣ်လၢနီၤ တၢ်ခးသံဝဲဒၣ် ပယီၤသုး company နီၤ အခိၣ်နီၤ လၢအမ့ၢ်ဒၣ် Mytel နီၤ. Mytel န့ၣ်နီၤ အကဲဝဲဒၣ် ကီၢ်ပယီၤနီၤ အဝဲန့ၣ် လီတဲစိ company မ့ၢ်နီၤ အဝဲန့ၣ် phone service company လၢအမ့ၢ်ဝဲဒၣ်ပယီၤသုးခိၣ်သုးနၢ်သ့ၣ်တဖၣ်တဝဲတၢ်မ့ၢ်နီၤ. အဃိသတးန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Mytel အခိၣ်ဒၣ်ဝဲန့ၣ် တၢ်ခးသံဝဲဒၣ်အီၤဒီး ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်ဝဲအံၤနီၤ. ဒီးအ့ရဝတီတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ လၢ ရန်ကုန်တိုင်း နီၤ မရမ်းကုန်း မြို့နယ် ဖဲန့ၣ်န့ၣ်နီၤ ပှၤလၢအမ့ၢ်ဝဲဒၣ်နီၤ မူဒါခိၣ်လၢအဘၣ်ဃးဝဲဒၣ် အပၢၤဝဲဒၣ် Mytel အကျိၣ်စ့မ့ၢ်နီၤ ကျိၣ်စ့မူဒါခိၣ် လၢအမ့ၢ်စ့ၢ်ကီးဒၣ်သုးခိၣ်လီၢ်လံၤနီၤ အမံၤမ့ၢ်ဒၣ် သိန်းအောင် အိၣ်ဝဲဒၣ် 56 နံၣ် ဒီးအမါန့ၣ်နီၤ အမ့ၢ်ဝဲဒၣ် Doctor သိန်းအောင်သူ နီၤ. ဒီးတဲဒၣ်တနံၤညါအံၤဂီၤခီဒၣ်ဝဲန့ၣ်နီၤ ဖဲလၢအဝဲသ့ၣ်ဟဲက့ၤဟးဝဲဒၣ်အခီၣ်နီၤ ဟဲက့ၤဟးလၢ ဟးဝဲဒၣ်လဲၤဖဲလဲၣ်သ့ၣ်ညါဘၣ် နာ်က့ဟဲက့ၤနီၤ တုၤလၢအဟံၣ်ခီၣ်ထံးဖဲန့ၣ်န့ၣ်နီၤ ဂီၤခီ 7 နၣ်ရံၣ်ဒၣ်ဝဲန့ၣ်နီၤ တဲဒၣ်ပှၤခးဝဲဒၣ်အီၤ ပှၤတဂၤခးဝဲဒၣ်အီၤနီၤ ဒီး အဝဲန့ၣ် မ့မ့ၢ်ဒၣ်အဝၤန့ၣ်နီၤ တဲဝဲဒၣ်လၢအကျိဘၣ်တဘျီဃီန့ၣ်နီၤ အသံဝဲဒၣ်လီၤနီၤ. မ့မ့ၢ်ဝဲဒၣ်လၢအမါန့ၣ်နီၤ တၢ်လဲၤဆှၢဝဲဒၣ်အီၤလၢနီၤ တၢ်ဆါဟံၣ်ခဲအံၤ ဒီးတဲဝဲဒၣ် မ့ၢ်အတၢ်အိၣ်သးဒ်လဲၣ်ဟီဒ်န့ၣ်နီၤ တၢ်တသ့ၣ်ညါလီၤတံၢ်ဘၣ်နီၤ. အဃိန့ၣ်နီၤ မၤတဲအခိၣ်ဝဲအံၤန့ၣ် လၢအပူၤကွံာ်န့ၣ် မ့ၢ်ဝဲဒၣ်ပယီၤသုးခိၣ်သုးနၢ်အကျါလီၤနီၤ. မ့ၢ်ဝဲဒၣ်နီၤ ပှၤလၢအဟံးမူဒါဝဲဒၣ်လၢနီၤ အဝဲန့ၣ်ထံသုးမ့ၢ်ဂ့ၤနီၤ ဒီးဘၣ်ဃးဝဲဒၣ်လၢနီၤ တၢ်ကဲထီၣ်ဝဲအံၤန့ၣ် မ့ၢ်မတၤမတၤခးသံအဝဲသ့ၣ်ဟီဒ်န့ၣ်နီၤ တၢ်တပာ်ဖျါထီၣ်ဝဲဒၣ် ဘၣ်မနုၤဃိလဲၣ်နီၤ တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ် မတၤခးသံဝဲဒၣ်အဝဲသ့ၣ်လဲၣ်နီၤ. ဘၣ်ဆၣ်ဒီးနီၤ ခဲအံၤန့ၣ်လၢကီၢ်ပယီၤပူၤဒၣ်ဝဲန့ၣ် ပှၤလၢတၢ်သ့ၣ်ညါအီၤဒ်သိးအမ့ၢ်ဝဲဒၣ် ဒလၣ်နီၤ စံးတၢ်န့ၣ် ပှၤလၢအဟ့ၣ်ဝဲဒၣ်ပယီၤသုးတၢ်ကစီၣ်မ့ၢ် ပှၤလၢအမၤသကိးတၢ်ဒီးပယီၤသုးန့ၣ်နီၤ တၢ်ခးသံအီၤဒီးပှၤမၤသံအီၤန့ၣ်နီၤ အိၣ်ဝဲဒၣ်အါမးန့ၣ်လီၤနီၤ. ဒီးဆူညါတခါလၢယအဲၣ်ဒိးပာ်ဖျါထီၣ်ဝဲန့ၣ်နီၤ ပယီၤသုးန့ၣ်နီၤ ပာ်ဖျါထီၣ်ဝဲဒၣ်လၢနီၤ 3 လါအတီၢ်ပူၤန့ၣ် အဝဲသ့ၣ်အဲၣ်ဒိးမၤပျီကွံာ်ဝဲဒၣ် PDF သ့ၣ်တဖၣ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်နီၤ တၢ်ခွဲးတၢ်ယာ်လၢကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်အဂီၢ်နီၤ ပယီၤသုးဒၣ်ဝဲန့ၣ်နီၤ အတၢ်မၤကအါဝဲဒၣ်လၢနီၤ ကမၤပျီဝဲဒၣ်နီၤ PDF သ့ၣ်တဖၣ်နီၤ. အဃိန့ၣ်နီၤ အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ တၢ်ဂ့ၢ်ဝဲအံၤန့ၣ်လီၤနီၤ. ဒီးတၢ်ဂ့ၢ်ဝဲအံၤန့ၣ်နီၤ ဘၣ်တၢ်ပာ်ဖျါထီၣ်စ့ၢ်ကီးဝဲဒၣ်လၢနီၤ အ့ရဝတီ တၢ်ကစီၣ်ဒၣ်ဝဲဖဲန့ၣ်နီၤ ပာ်ဖျါထီၣ်လၢအ့ရဝတီတၢ်ကစီၣ်ဖဲန့ၣ်နီၤ. ဒီးခဲခဲအံၤန့ၣ်နီၤ ပယီၤသုးဒၣ်ဝဲန့ၣ်ဒီး ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒုးတၢ်ယၤလၢထံကီၢ်ဒီတဘ့ၣ်နီၤ လၢဘၣ်တၢ်ဒုးအီၤဒ်သိး ပျောက်ကျားစနစ် နီၤ တၢ်ဒုးအီၤဝဲဒၣ်လၢနီၤ တၢ်ဒုးစဲးပြဲးဒ်န့ၣ်န့ၣ်နီၤ လၢထံကီၢ်ဒီတဘ့ၣ်ဒၣ်ဝဲနီၤ. အဃိသတးန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢအပူၤကွံာ်တလါန့ၣ်နီၤ ပယီၤသုးခိၣ်သုးနၢ်သ့ၣ်တဖၣ်နီၤ လၢအအိၣ်ဖှိၣ်ဝဲ ဒီးပယီၤသုးမုၢ်ဒိၣ်သုးခိၣ်ကျၢၢ်ဒိၣ်ခံဂၤတဂၤလၢအမ့ၢ်ဝဲဒၣ်နီၤ ဒုဗိုလ်ချုပ်မှူးကြီး စိုးဝင်း ဒၣ်ဝဲနီၤ ထုးထီၣ်ဝဲဒၣ်လံာ်ဘိးဘၣ်သ့ၣ်ညါတဘ့ၣ်လၢနီၤ PDF လၢအပူထီၣ်လီထီၣ်တၢ်သ့ၣ်တဖၣ်န့ၣ်နီၤ အဝဲန့ၣ် တၢ်ကဘၣ်မၤပျီကွံာ်အဝဲသ့ၣ်ခဲလၢာ်ခဲဆ့နီၤ. အဃိသတးန့ၣ်နီၤ လၢတၢ်လီၢ်တၢ်ကျဲသ့ၣ်တဖၣ်လၢဝ့ၢ်တကူၣ်မ့ၢ် စကဲမ့ၢ်ဂ့ၤ မကွေး ချင်း နီၤ ကရံၣ်နံၣ်နီၤ တၢ်လီၢ်သ့ၣ်တဖၣ်န့ၣ်နီၤ လၢ 3 လါတီၢ်ပူၤဒၣ်ဝဲန့ၣ်နီၤ လၢ PDF သ့ၣ်တဖၣ်တၢ်ခးဝဲဒၣ်ပယီၤသုးအဃိန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ သံဝဲဒၣ်အါမးနီၤ. လၢ February နီၤ ပယီၤသုးဒီးပူထီၣ်လီထီၣ်တၢ်ဝံၤအလီၢ်ခံဒၣ်ဝဲတယံာ်ဘၣ်န့ၣ်နီၤ လၢကီၢ်ပယီၤဒီဘ့ၣ်ဒၣ်ဝဲနီၤ သူၣ်စၢ်သးဘီၣ်လၢအဖီၣ်ထီၣ်တၢ်စုကဝဲၤဒီးထီဒါက့ၤဝဲဒၣ် ပယီၤသုးမီၤစိရိၤဝဲအံၤန့ၣ် အိၣ်ထီၣ်ဝဲဒၣ်လၢကီၢ်ပယီၤဒီဘ့ၣ် ဒီးလၢတၢ်ဒုးအကျါန့ၣ်နီၤ တဲဝဲဒၣ်ကျိဖးဒိၣ်န့ၣ် လီၤတဲာ်ဝဲဒၣ်လၢ ယူနၣ် နီၤ လၢတရူးကီၢ်ဆၢဖဲန့ၣ်နီၤ ဒီးတရူးခိၣ်နၢ်သ့ၣ်တဖၣ်န့ၣ်နီၤ ဆှၢန့ၢ်ဝဲဒၣ်နီၤ ပယီၤသုးသ့ၣ်တဖၣ်လံာ်လၢနီၤ အဝဲသ့ၣ်တအဲၣ်ဒိးထံၣ်ဝဲဒၣ်တၢ်ဒ်အံၤန့ၣ်နီၤ ကဲထီၣ်ဝဲဒၣ်လၢ အဝဲသ့ၣ်အလီၢ်ကဝီၤပူၤဘၣ်. မ့ၢ်ထံၣ်ဝဲဒၣ်လၢနီၤ ကျိဟဲလီၤတဲာ်လၢအဝဲသ့ၣ်အလီၢ်အကျဲဆူညါတဘျီန့ၣ် ကဟံးဂ့ၢ်ဝီဝဲဒၣ်နီၤ. အဃိသတးန့ၣ် ပယီၤသုးသ့ၣ်တဖၣ်အံၤန့ၣ် ပျံၤဘၣ်ဝဲဒၣ်အပၢ်တရူးနီၤ. အဃိသတးန့ၣ် အၢၣ်လီၤဝဲဒၣ်တရူးသ့ၣ်တဖၣ်လၢနီၤ တၢ်ဒုးတၢ်ယၤန့ၣ်နီၤ ကမ့ၢ်ဝဲဒၣ်လၢကီၢ်ပယီၤအပူၤလီၤ. ဒီးကမ့ၢ်ဝဲဒၣ်ဒီး PDF သ့ၣ်တဖၣ်လီၤနီၤ. တဲဝဲဒၣ်နီၤ တမ့ၢ်လၢအကလီၤတဲာ်ဝဲဒၣ်လၢနီၤ ထံဆၢကီၢ်ဆၢလၢလီၤဆီဒၣ်တၢ်တရူးကီၢ်ဆၢဘၣ်နီၤ. အဃိသတးန့ၣ်နီၤ ခီဖျိလၢနီၤ အဝဲန့ၣ် မူခိၣ်စူၤထံလၢာ်ဝဲလံနီၤ တၢ်စူၤခါန့ၣ် ဘူးလၢထီၣ်ဝဲဒၣ်လံန့ၣ်နီၤ ပယီၤသုးသ့ၣ်တဖၣ်ခဲခဲအံၤန့ၣ် အဝဲသ့ၣ်ပညိၣ်ဝဲဒၣ်နီၤ ချင်းကီၢ်စဲၣ် ဒီးစကဲတၢ်လီၢ် မကွေးတၢ်လီၢ်ဖဲန့ၣ်သ့ၣ်တဖၣ်နီၤ ပယီၤသုးထီၣ်ဝဲဒၣ်လၢအကထိညါနီၤ ဒီးလၢ 3 လါတီၢ်ပူၤန့ၣ်နီၤ အဝဲသ့ၣ်န့ၣ်နီၤ ပညိၣ်ဝဲဒၣ်လၢကမၤပျီဝဲဒၣ် PDF သ့ၣ်တဖၣ်နီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲအံၤန့ၣ်နီၤ ပယီၤသုးသ့ၣ်တဖၣ်သူဝဲဒၣ်နီၤ ကျဲသနူလၢအအၢအသီနီၤ လၢအမၤဘၣ်ဒိဝဲဒၣ်ထံဖိကီၢ်ဖိအဘူးကတၢၢ်န့ၣ် ဒွဲၣ်အူထီၣ်ဝဲဒၣ်ထးတလးဝ့ၤန့ၣ်နီၤ တုၤလၢထံဒိၣ်ကီၢ်လဲၢ်တၢ်ကစီၣ်သ့ၣ်တဖၣ် ဒီးထံဒိၣ်ကီၢ်လဲၢ်ခိၣ်နၢ်သ့ၣ်တဖၣ် ပဲာ်အၢပဲာ်သီဝဲဒၣ်ပယီၤသုးလၢအတၢ်သူဝဲဒၣ်နီၤ တၢ်စုဆူၣ်ခီၣ်တကးလၢအလၢာ်ကတၢၢ်ဝဲအံၤန့ၣ်လီၤနီၤ. အဃိသတးန့ၣ်နီၤ လၢတၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢကီၢ်ပယီၤပူၤဝဲအံၤန့ၣ်နီၤ ပယီၤသုးဒၣ်ဝဲနီၤ လၢ PDF အဃိန့ၣ် ပယီၤသုးဒၣ်ဝဲန့ၣ်နီၤ သံဝဲဒၣ်န့ၣ်နီၤ လၢလါ September တလါအပူၤလီၤန့ၣ်နီၤ ပယီၤသုးန့ၣ်သံဝဲဒၣ်န့ၣ် 768 ဂၤညါနီၤ. အဝဲန့ၣ် September တလါအပူၤလီၤန့ၣ် ပယီၤသုးသံလၢ PDF အဃိန့ၣ်နီၤ အိၣ်ဝဲဒၣ် 768 ဂၤညါနီၤ. ဒီးပယီၤသုးသ့ၣ်တဖၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် PDF သ့ၣ်တဖၣ်နီၤ တၢ်ဒုးတၢ်ယၤလၢ PDF သ့ၣ်တဖၣ်န့ၣ် လၢတၢ်လီၢ်ကိးပူၤဒဲးနီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကဘှါရှဲဆိဝဲဒၣ် PDF နီၤ. ဖဲန့ၣ်ဆၢကတီၢ်န့ၣ် တၢ်ခွဲးတၢ်ယာ်လၢကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်န့ၣ် ကဘၣ်ရဲၣ်သဲကတီၤဝဲဒၣ် တၢ်လီၢ်တၢ်ကျဲအသုးမုၢ်သံၣ်ဘိမ့ၢ်ဂ့ၤ ဒီးပှၤဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤနီၤ. ဘၣ်မနုၤဃိလဲၣ် အဝဲသ့ၣ်န့ၣ် ဃၣ်အခိၣ်လၢန့ၣ်တပၤမ့ၢ်ဝံၤ ကဃၣ်အခိၣ်လၢနီၤ ကလုာ်ဒူၣ်စိတၢ်စုကဝဲၤတပၤလီၤနီၤ. ဒ်သုသ့ၣ်ညါအသိးလီၤနီၤ လၢအဝဲန့ၣ် ကညီကီၢ်စဲၣ်ဒၣ်ဝဲန့ၣ်နီၤ တၢ်ဒုးတၢ်ယၤအိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်နီၤ လၢတၢ်လီၢ်တနီၤနီၤနီၤ. သုမ့ၢ်တနၢ်ဟူဘၣ်ဆၣ်နီၤ ပယီၤသုးန့ၣ်နီၤ ထီၣ်ဒုးဝဲဒၣ်တၢ်ကိးမုၢ်နံၤဒဲးဃၣ်ဃၣ်. ဒီးအဝဲန့ၣ်ပထံၣ်ဘၣ်ဝဲဒၣ်လၢနီၤ PDF သးစၢ်နီၤ တ့ထီၣ်ဝဲဒၣ်နီၤ ကျိဖးဒိၣ်နီၤ အဝဲသ့ၣ်ကစၢ်တ့ထီၣ်ဝဲနီၤ. အဃိသတးန့ၣ်နီၤ သူၣ်ဘီၣ်သးစၢ်လၢခ့ခါဆၢကတီၢ်သ့ၣ်ခဲအံၤသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ မၤလိတၢ်န့ၢ်ချ့ဒီးအဝဲန့ၣ်နီၤ အဝဲသ့ၣ်တဖၣ်န့ၣ်နီၤ pressure မ့ၢ်နီၤ. အဃိသတးန့ၣ် တၢ်စုကဝဲၤသ့ၣ်မတၤသ့ၣ်လၢနီၤ အဝဲသ့ၣ်အကစၢ်တ့ထီၣ်ဝဲဒၣ်န့ၣ်နီၤ အိၣ်ဝဲဒၣ်နီၤ. ဒီးတကးဒံးဘၣ်န့ၣ်နီၤ ပှၤကမျၢၢ်ဆီၣ်ထွဲဝဲဒၣ်အဝဲသ့ၣ်က့နီၤ ဒီး NUG ပှၤကမျၢၢ်လၢအဝဲန့ၣ် ထံလီၢ်ကီၢ်ပူၤထံချၢကီၢ်ချၢဆီၣ်ထွဲအဝဲသ့ၣ်နီၤ. အဃိသတးန့ၣ် အဝဲသ့ၣ်အိၣ်ဝဲဒၣ်ဒီး sniper သ့ၣ်မတၤသ့ၣ်နီၤ ဒီးကျိသ့ၣ်တဖၣ် ဒီးကျိချံပှၢ်သၣ်သ့ၣ်တဖၣ်လၢကဒုးဝဲဒၣ်နီၤ ပယီၤသုးမုၢ်ဝဲအံၤနီၤ. လၢတၢ်န့ၣ်အဃိန့ၣ်နီၤ ပယီၤသုးမုၢ်ဒၣ်ဝဲန့ၣ် အခိၣ်သးဃ့နၢဃိဝဲဒၣ်လၢ PDF သ့ၣ်တဖၣ်အဃိန့ၣ်လီၤနီၤ. ဒ်သုထံၣ်ဝဲဒၣ်အသိးလီၤ အဝဲအံၤန့ၣ်မ့ၢ်ဝဲဒၣ်တၢ်စုကဝဲၤလၢ PDF သ့ဝဲဒၣ်နီၤ. အဃိန့ၣ် ပကဘၣ်ကရၢကရိဝဲဒၣ်ပှၤသးစၢ်မ့ၢ်အါစ့ၢ်ကီးနီၤ လၢကညီသုးမုၢ်ဒိၣ်အပူၤမ့ၢ်ဂ့ၤနီၤ. ဘၣ်မနုၤဃိလဲၣ် ပှၤသးစၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ပ့ၢ်ဆှါနီၤ ဒီးမၤတၢ်ချ့နီၤ တၢ်သ့တၢ်ဘၣ်အိၣ်စ့ၢ်ကီးနီၤ. အဃိန့ၣ်နီၤ နကၢၤအီၤမ့ၢ်န့ၢ်န့ၣ်နီၤ ကကဲဘျုးဝဲဒၣ်လီၤနီၤ. ဒီးယအဲၣ်ဒိးပာ်ဖျါဝဲဒၣ်ဆူညါတခါန့ၣ် လၢထဝဲၢ်ခီပၤနီၤ လၢဘျံးတဝဲၢ်တပၤန့ၣ်နီၤ ပှၤကမျၢၢ်ဃ့ၢ်မှံဟးဖျိးနီၤ အိၣ်ဝဲဒၣ်လၢသဝီလွံၢ်ဖျၢၣ်နီၤ. အဝဲအံၤန့ၣ် တၢ်ကစီၣ်လၢကညီတၢ်ကစီၣ်လၢအမ့ၢ်ဝဲဒၣ်နီၤ KIC နီၤ Karen အဝဲန့ၣ် Information Center ဒၣ်ဝဲပာ်ဖျါထီၣ်ဝဲဒၣ်နီၤ. ဒီးပာ်ဖျါထီၣ်ဝဲဒၣ်လၢနီၤ တနင်္သာရီတိုင်းဒေသကြီးနီၤ လၢတနီသရံၣ်တပၤနီၤ ထဝဲၢ်ဝ့ၢ်ဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် တၢ်ခီၣ်ဒံးအီၤ ဒီးတၢ်မၤပိၢ်ထီၣ်ဝဲဒၣ်မ့ၣ်ပိၢ်လၢအဝဲသ့ၣ်အဃိန့ၣ်နီၤ အဝဲသ့ၣ်တဖၣ်နုာ်လီၤဝဲဒၣ်လၢသဝီပူၤ ဒီးဟးလူၤဖီၣ်ဝဲဒၣ်နီၤ ကယၢပှၤသ့ၣ်တဖၣ်လၢအဝဲသ့ၣ်တနာ်အီၤသ့ၣ်တဖၣ်နီၤ မသင်္ကာ မ့ၢ်နီၤ. စံးတၢ်န့ၣ် ဆိကမိၣ်ဝဲဒၣ်လၢပှၤသ့ၣ်တဖၣ်လၢအမ့ၢ်အမၤသကိးတၢ်ဒီးအဝဲန့ၣ် PDF ဒ်န့ၣ်န့ၣ် အဝဲသ့ၣ်လူၤဖီၣ်ဝဲဒၣ်. အဃိသတးန့ၣ်တနံၤ အပူၤကွံာ်တနံၤလါ November 3 သီနံၤန့ၣ်နီၤ သဝီလွံၢ်ဖျၢၣ်န့ၣ်နီၤ ပှၤသဝီဖိသ့ၣ်တဖၣ်ခဲလၢာ်ခဲဆ့န့ၣ်နီၤ ဘၣ်ဃ့ၢ်မှံဟးဖျိးဝဲဒၣ်နီၤ. ဒီးအပူၤကွံာ်တနံၤလါ November 3 သီတဝဲနီၤ လၢထဝဲၢ်မြို့နယ် သ့ကဒိသဝီဖဲန့ၣ် ဟးမ့ကၠံသဝီ သ့ကဒိသဝီဒီးဟးမ့ကၠံသဝီဘၢၣ်စၢၤဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ ဘၣ်တၢ်မၤပိၢ်ထီၣ်မ့ၣ်ပိၢ်လၢအဝဲသ့ၣ်တဖၣ်နီၤ. အဃိန့ၣ် အဝဲသ့ၣ်နုာ်လီၤဝဲဒၣ်သဝီလၢအမ့ၢ်ဝဲဒၣ်သ့ကဒိသဝီ မံၤခနံနီၤ ယ့ၤပူနီၤ ဒီး ထၢတလိနီၤ သဝီနီၤ လွံၢ်ဖျၢၣ်ဖဲန့ၣ်န့ၣ်နီၤ ဟံၣ်ဒူၣ်ဃီထၢၣ်အိၣ်ဝဲဒၣ်ဒူၣ် 30 နီၤ ဒီးပှၤကအိၣ်ဝဲဒၣ် 500 ဘျဲၣ်ထဲန့ၣ်နီၤ. ခဲအံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဘၣ်ဟးဃ့ၢ်မှံဟးဖျိးဝဲဒၣ်နီၤ. ဒီးပယီၤသုးတဖၣ်နုာ်လီၤဝဲဒၣ်လၢသဝီပူၤနီၤ ဒီးဖီၣ်ဝဲဒၣ်ပှၤအိၣ်တနီၤစ့ၢ်နီၤ. အဃိန့ၣ် ပှၤသဝီဖိသ့ၣ်တဖၣ်အိၣ်လၢသဝီပူၤတဘူၣ်ဘၣ်နီၤ. ဒီးပှၤလၢအိၣ်တ့ၢ်သဝီပူၤန့ၣ် အိၣ်တ့ၢ်ဒၣ်လီၤလၢပှၤလၢအမၤသကိးတၢ်ဒီးပယီၤသုးဒီးအဆီၣ်ထွဲဝဲဒၣ်ပယီၤသုးသ့ၣ်တဖၣ်လီၤနီၤ. ဒီးခဲခဲအံၤန့ၣ်နီၤ ပှၤလၢအဟးဃ့ၢ်မှံဟးဖျိးသ့ၣ်တဖၣ်န့ၣ် မ့ၢ်စ့ၢ်ကီးဝဲဒၣ်ပှၤကညီကလုာ်လၢအအိၣ်လၢထံတၢ်စွ့မ့ၢ်ဂ့ၤ, မ့ၢ်စ့ၢ်ကီးဝဲဒၣ် အဝဲန့ၣ်ပှၤတဝဲၢ်ဖိသ့ၣ်တဖၣ်နီၤ လၢတၢ်လီၢ်ဖဲန့ၣ်ဒီးအဝဲသ့ၣ်န့ၣ်နီၤ လိၣ်ဘၣ်ဝဲဒၣ်ကသံၣ်ကသီတၢ်အီၣ်တၢ်အီနီၤ ဂ့ၢ်ဂီၢ်အူနီၤ တၢ်မၤစၢၤသ့ၣ်တဖၣ်ခဲအံၤန့ၣ်လီၤနီၤ. ဒီးခဲအံၤန့ၣ်နီၤ လၢပယီၤသုးကျိၤလၢအမ့ၢ်ဝဲဒၣ်ပယီၤသုးကျိၤနီၤ ခီၣ်ချ့သံကျိၤလၢအမ့ၢ်ဒၣ် ခမရ 406 ခမရ 407 သ့ၣ်တဖၣ်န့ၣ်နီၤ အဂံၢ်ဘါအိၣ်ဝဲဒၣ် 100 ထဲန့ၣ်ညါနီၤ. ခဲအံၤန့ၣ် အဝဲသ့ၣ်ပာ်လီၤဝဲဒၣ်အလီၢ်အကျဲလၢသ့ကဒိသဝီဖဲန့ၣ်နီၤ ဒီးဟးလူၤဖီၣ်ဝဲဒၣ်နီၤ ကယၢပှၤလၢအဝဲသ့ၣ်ဆိကမိၣ်ဝဲဒၣ်လၢအမၤသကိးတၢ်ဒီး PDF မ့ၢ်ဂ့ၤ အဆီၣ်ထွဲဝဲဒၣ်တၢ်ပၢၢ်ဆၢမ့ၢ်ဂ့ၤ အဝဲသ့ၣ်ဟးလူၤဖီၣ်ဝဲဒၣ်နီၤ. ဒီး KNU ကညီဒီကလုာ်စၢဖှိၣ်ကရၢနီၤ လၢဘျံးတဝဲၢ်ဖဲန့ၣ်နီၤ လၢၢ်ဒိၣ်စိ မြို့နယ် နီၤ လၢၢ်ဒိၣ်စိသဝီဖဲန့ၣ်ဒၣ်ဝဲနီၤ သ့ကဒိသဝီဒီးဟးမ့ကၠံသဝီဘၢၣ်စၢၤန့ၣ်နီၤ အပူၤကွံာ်တနံၤလါ November 3 သီတဝဲန့ၣ်နီၤ တၢ်ဒုးကဲထီၣ်ဝဲဒၣ်န့ၣ်နီၤ ပယီၤသုးတပၤဒၣ်ဝဲသံဝဲဒၣ်ယဲၢ်ဂၤနီၤ, ဒီးဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ် လၢအပူၤကွံာ်လါ September အပူၤစ့ၢ်ကီးနီၤ, ပယီၤသုးသ့ၣ်တဖၣ်န့ၣ်နီၤ လၢသုးကတိသဝီဖဲန့ၣ်န့ၣ်နီၤ, လၢအဝဲန့ၣ်သၢသီဘျဲၣ်ဘျဲၣ်အတီၢ်ပူၤန့ၣ်နီၤ, အဝဲသ့ၣ်နုာ်လီၤအိၣ်ဝဲဒၣ်ဖဲန့ၣ်နီၤ, ဒီးဟးလူၤဖီၣ်စ့ၢ်ကီးဝဲဒၣ် ပှၤလၢအဆိကမိၣ်ဝဲဒၣ်လၢနီၤ အသ့ဝဲဒၣ်နီၤ တၢ်စုကဝဲၤသ့ၣ်တဖၣ်မ့ၢ်ဂ့ၤန့ၣ်လီၤနီၤ. အဝဲအံၤန့ၣ် မ့ၢ်ဝဲဒၣ်လၢပှၤဃ့ၢ်မှံဟးဖျိးသ့ၣ်တဖၣ်နီၤ လၢဘျံးတဝဲၢ်တၢ်လီၢ်ဖဲန့ၣ်နီၤ, လၢသဝီလွံၢ်ဖျၢၣ်ဒၣ်ဝဲနီၤ ပှၤ 500 ဘျဲၣ်ဃၣ်ဃၣ်ဒၣ်ဝဲန့ၣ်နီၤ လိၣ်ဘၣ်ဝဲဒၣ်နီၤ ဂ့ၢ်ဂီၢ်အူတၢ်မၤစၢၤန့ၣ်လီၤနီၤ. ဖိဒံဖိသၣ် မုၢ်လံၤမုၢ်ပှၢ်နီၤ သးပှၢ်စ့ၢ်ကီးပာ်ဃုာ်ဝဲဒၣ်နီၤ. အဝဲအံၤန့ၣ်မ့ၢ်ဒၣ်ကီၢ်ပယီၤပူၤနီၤ တၢ်ကစီၣ်အကလုာ်ကလုာ်သ့ၣ်တဖၣ်န့ၣ်လီၤနီၤ. ဒီးခဲအံၤန့ၣ် ယကဒုးပျးဝဲဒၣ်သု video တစဲးလၢနီၤ ကရံၣ်နံၣ်ကီၢ်ဒၣ်ဝဲန့ၣ်နီၤ အဝဲန့ၣ် သုးဖိဒၣ်ဝဲနီၤ သးဝံၣ်ပျးစဲးဒၣ်ဖိသၣ်တၢ်မ့ၢ်နီၤ. ဖိသၣ်သးဝံၣ်ဒၣ်ကနၣ်မုာ်ဒၣ်. ဒီးခဲအံၤန့ၣ် ကပာ်ဖျါထီၣ်န့ၢ်သုလၢကရံၣ်နံၣ်ကီၢ်ပူၤ တၢ်ဒုးကဲထီၣ်ဝဲဒၣ်အဂ့ၢ်နီၤ. ဒီးအဝဲန့ၣ် ထီဘိန့ၣ်နီၤ လၢကၣ်ဒရဝတံၤတၢ်ကစီၣ်ဒၣ်ဝဲ အဝဲသ့ၣ်ပာ်ဖျါထီၣ်ဝဲဒၣ်နီၤ ကရံၣ်နံၣ်ကီၢ်စဲၣ်ပူၤ တၢ်ဒုးတၢ်ယၤအဂ့ၢ်လၢပယီၤကျိာ် ဒီးသုဖးပယီၤကျိာ်မ့ၢ်ဘၣ်ဆၣ်န့ၣ်နီၤ သုလဲၤနုာ်လီၤဖးဝဲဒၣ်သ့နီၤ. ဒီး Karenni Nationality Defense Force နီၤ KNDF ဒၣ်ဝဲနီၤ ကရံၣ်နံၣ် ဒီကလုာ်နီၤ တၢ်ဒီသဒၢနီၤ အဖွဲ့ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်နီၤ. ဒီးလၢလါ November 4 သီနီၤ လါ November 4 သီအနံၤန့ၣ် လၢဖဲခိၣ်နီၤ ခီအံၤသဝီဖဲန့ၣ် လၢလွဲၢ်ဝဲသဝီနီၤ စဲဒီးသဝီဖဲန့ၣ်န့ၣ်နီၤ တၢ်ဒုးဆူၣ်ဝဲဒၣ် ဒီးတနံၤညါအံၤဂီၤခီ 8 နၣ်ရံၣ်ဒၣ်ဝဲန့ၣ်နီၤ အဝဲသ့ၣ်ဘိးဘၣ်သ့ၣ်ညါလီၤဝဲတၢ်အဆၢကတီၢ်နီၤ ဖဲလၢအထုးထီၣ်ဝဲဒၣ်လံာ်ဘိးဘၣ်သ့ၣ်ညါအဆၢကတီၢ်န့ၣ်နီၤ တၢ်ဒုးစဲးကဲထီၣ်ဒံးလီၤနီၤ. ဒီးလၢတၢ်ဒုးဖဲန့ၣ်န့ၣ်နီၤ ဖဲခိၣ်ဒၣ်ဝဲပယီၤသုးသ့ၣ်တဖၣ်လၢအအိၣ်လၢဖဲခိၣ်ဖဲန့ၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်နီၤ တပယူာ်ဃီ ဒီးလၢတၢ်ဒုးဖဲန့ၣ်န့ၣ်နီၤ ပယီၤသုးတပၤန့ၣ်နီၤ ဘၣ်ဒိဘၣ်ထံးဒၣ်ဒီဒူၣ်ဒီထၢနီၤ ဘၣ်ဆၣ်ဒီးနီၤ ဘၣ်ဒိဘၣ်ထံးဝဲဒၣ်ပှဲၤဂၤဒီးသံဝဲဒၣ်ပှဲၤဂၤန့ၣ်နီၤ တၢ်မၤလီၤတံၢ်လီၤဆဲးဝဲဒၣ်တချုးဒံးဘၣ် ဒီးကျိဖးဒိၣ်သ့ၣ်တဖၣ်န့ၣ်နီၤ လီၤဘၣ်ဝဲဒၣ်အဃိန့ၣ်နီၤ လၢ PDF တပၤစ့ၢ်ကီးနီၤ KNDF တပၤစ့ၢ်ကီးမ့ၢ်နီၤ အဝဲသ့ၣ်န့ၣ်နီၤ ဘၣ်ဒိအိၣ်စ့ၢ်ကီးဝဲဒၣ်နီၤ ဘၣ်ဆၣ်ဒီးနီၤ ဘၣ်ဒိဝဲဒၣ်လၢတၢ်ဘၣ်ယိၣ်တအိၣ်ဝဲဒၣ်ထဲန့ၣ်ဘၣ်. ဒီးလၢတၢ်ဒုးကဲထီၣ်ဝဲဒၣ်နီၤ ဖဲခိၣ် မြို့နယ် ခီအံၤသဝီဖဲန့ၣ်န့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ KA လၢအမ့ၢ်ဒၣ် ကရံၣ်နံၣ်သုးမုၢ်ဒိၣ် ဒီး KNDF ဒီး PDF သ့ၣ်တဖၣ်သၢဖုန့ၣ်နီၤ ပာ်ဖှိၣ်သးဒီးဒုးသကိးဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် KNDF တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးယဘၣ်သူၣ်ဘၣ်သးဝဲဒၣ်ကရံၣ်နံၣ်တပၤ အဝဲသ့ၣ်ပာ်ဖျါထီၣ်ဝဲဒၣ်တၢ်ကစီၣ်နီၤ အိၣ်ဝဲဒၣ်ဒီးမုၢ်နံၤမုၢ်သီဒီးတၢ်ကွဲးနီၣ်ကွဲးဃာ်သ့ၣ်တဖၣ်အံၤ မူးမူးနီၢ်နီၢ်လီၤနီၤ. အဃိသတးန့ၣ်နီၤ တၢ်သ့ၣ်တဖၣ်အံၤန့ၣ် နပာ်ဃာ်လၢ file နီၤ မ့ၢ်နလိၣ်ကွီၢ်ဝဲဒၣ် ပယီၤသုးမီၤစိရိၤလၢအံၤလၢအမၤကမၣ်ဝဲဒၣ်နီၤ ပှၤကမျၢၢ်မ့ၢ်ဂ့ၤ human right မ့ၢ်ဂ့ၤန့ၣ် မ့ၢ်ဝဲဒၣ်တၢ်အုၣ်ကီၤမ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်ဂ့ၢ်တခါနီၤ. ဒီးလၢခံကတၢၢ်ယအဲၣ်ဒိးပျးန့ၢ်သုတၢ်မနုၤတခါအံၤလဲၣ် တသ့ၣ်ညါဘၣ်နီၤ. ဃီတဘိန့ၣ်အဟးဝဲဒၣ်ဒီး တၢ်ဝံတၢ်ကလၤသ့ၣ်ညါဘၣ် ကွၢ်စၢ်က့ ကွၢ်စၢ်က့ နကွၢ်သးဃီတဘိန့ၣ်နီၤ ပှၤတအိၣ်ခိၣ်ထံနီတဂၤဘၣ်န့ၣ် အဟးဝဲန့ၣ် လံၤယၤနကွၢ်သးဘၣ် ပှၤတယူၢ်လၢပျံၤစ့ၢ်ဘၣ် ကစၢ်လဲၣ် ကစၢ်လဲၣ်လီၤ နထံၣ်ဝံၤယၤ ယပျံၤလီၤဒီး နကွၢ်သးန့ၣ် အကစၢ်ဟးလီၤဃီတဘိန့ၣ် လဲၤအိၣ်ပူၤန့ၣ် အဝဲလဲၤထံၣ်ဝဲလၢပူၤဧါ ကွၢ်သးဃီတဘိန့ၣ် အကစၢ်ဟးလီၤ လဲၤထံၣ်ဖဲလဲၣ်သ့ၣ်ညါဘၣ် ပှၤဃုာ်လၢသီဘူၣ်သီခါလံ ဘၣ်စးခိး ဟးကဒီးလံ ဒ်ခဲအံၤလဲၣ် လီၤတံၢ်လၢယၤ, I know it's not robot. ဘၣ်ဆၣ်မတၤဒ်ဘၣ်န့ၣ် တလဲၤလီၤဝဲန့ၣ် ကစၢ်ခိၣ်ဒ်တၢ်ဟးဒ်ပျီ လဲၤထံၣ်ဝဲလၢဃီတဘိအံၤ ဃီတဘိအံၤ အကလၤအိၣ်ဃီ နကွၢ်စးလီၤ. မ့ၢ်အိၣ် ကဲပြဲၢ်အီၤ မတၤဒ်လဲၣ်. လဲၤဂၤဒၣ်လံ, ပျံၤအိၣ်ဧါ, နတထံၣ်ပျံၤဧါ, ယတထံၣ်ပျံၤဘၣ်, ကစၢ်လဲၤလီၤ. ယ့ၢ်စၢၤ မၤဒ်လဲၣ် အခီတဘိန့ၣ် နကွၢ်စးဝဲလဲၤဒ် OK ခီတဘိအံၤ ဃီမတၤဒ်လဲၣ် ယတသ့ၣ်ညါဘၣ် ယပျံၤတၢ်ဟီနီၤ. ယမ့ၢ်အိၣ်ဖဲန့ၣ်ဒီး ယကနၣ်ဒ်ခီတဘိန့ၣ် ယမၤဘူးတဘူၣ်ဘၣ်. အလဲၤညါဒၣ်ထံးန့ၣ် တထံၣ်ပှၤတွံၢ်လၢပျံၤသ့ၣ်မတၤသ့ၣ်ဘၣ်မး အတကဲဝဲဒၣ်မ့ၢ်လဲၣ်က့ၤဘၣ်န့ၣ် Scary. OK တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ် ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်ဆူညါတတီၤလၢအမ့ၢ်ဝဲဒၣ်နီၤ ထံဒိၣ်ကီၢ်လဲၢ်တၢ်ကစီၣ်အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတတီၤန့ၣ်တက့ၢ်နီၤ. ဟ့ၣ်ဂံၢ်ဘါလၢ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်နီၤ.